အိၣ်လၢအဂ့ၤမး, တၢ်ဘျုး. တၢ်ဆူန့ၣ်ဒီး စံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလီၤ. တဘျီညါအံၤ လၢဆီထံသီတၢ်အိၣ်ဖှိၣ် အဝဲသ့ၣ်တဖၣ် တၢ်အိၣ်ဖှိၣ်မုၢ်နံၤ 21 ဝီန့ၣ် ပဟဲတုၤဘၣ်ပဝဲ, ဒီးတနံၤညါအံၤ တချုးလၢပက့ၤဒံးဘၣ်ဒီး ပအိၣ်စ့ၢ်ကီးဒီးတၢ်ခွဲးတၢ်ယာ်လၢပကဘူၣ်သကိးဘါသကိး ဂီၤထၢၣ်သၢတၢ်ဘါ, လၢန့ၣ်အမဲာ်ညါ ယနီၢ်ကစၢ်ဒၣ်ယဲ ယဒိးန့ၢ်ဘၣ်တၢ်ခွဲးတၢ်ယာ် အဃိသတးဒီးစံးဘျုးဘၣ်က့ၤ ကစၢ်ယွၤအဘျုးအဖှိၣ်, စံးဘျုးဘၣ်က့ၤ ပတၢ်အိၣ်ဖှိၣ် ဒီးပှၤလၢဟ့ၣ်ခွဲးယာ်ယၤ ကိးဒံကိးနီၢ်ဒဲးန့ၣ်လီၤ. လံာ်စီဆှံ ဒ်မ့ၢ်ကပသရၣ်ပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲ မ့ၢ်ဝဲဒၣ်လံာ်စီဆှံတဆၢ လၢအအိၣ်ဝဲဒၣ်လၢ အံၣ်စရ့လးအတၢ်ကီတၢ်ခဲ ဒီးအံၣ်စရ့လးဖိအတၢ်ကပူၤဖျဲးလၢတၢ်ကီတၢ်ခဲအဘၢၣ်စၢၤဖိ, အဘၢၣ်စၢၤတီတီ, ဒီးမ့ၢ်ဝဲဒၣ်ကစၢ်ယွၤအတၢ်ကတိၤ, မ့ၢ်ဝဲဒၣ်ကစၢ်ယွၤအတၢ်ကတိၤ. ဖဲန့ၣ်အကတီၢ်န့ၣ်န့ၣ် တၢ်ကီတၢ်ခဲအိၣ်ဝဲဒၣ်, လၢတၢ်ကီတၢ်ခဲအံၤအဂီၢ်န့ၣ် ပှၤလၢကမၤတၢ် ဟဲထီၣ်ဝဲဒၣ်သတူၢ်ကလာ်, ဟဲထီၣ်ဝဲဒၣ်သတူၢ်ကလာ်ဒီး အဝဲတဲဝဲဒၣ်ကစၢ်ယွၤတၢ်ကတိၤ, ပှၤဝဲန့ၣ်မ့ၢ်ဝဲဒၣ် စီၤအလံၤၡါ တဲဝဲဒၣ်ကစၢ်ယွၤတၢ်ကတိၤ, ဒီးကစၢ်ယွၤတၢ်ကတိၤအပူၤန့ၣ် တၢ်ကတိၤလၢအမ့ၢ်ဝဲဒၣ် ခဲဂီၤဆၢအလီၢ်အံၤဃၣ်ဃၣ်. အဃိသတးန့ၣ် တဂီၤညါအံၤ ပာ်လီၤဒၣ်ယၤတၢ်ဂ့ၢ်လၢအမ့ၢ်ဝဲဒၣ် ခဲဂီၤဆၢအလီၢ်အံၤဃၣ်ဃၣ်န့ၣ်လီၤ. ဒီးဖဲလၢခဲဂီၤ တၢ်ဆၢကတီၢ်အဝဲန့ၣ် ကတုၤက့ၤအခါန့ၣ် တၢ်လၢကမၤသးန့ၣ် မ့ၢ်တၢ်လၢ ပတဲတ့ၢ်မး အထီဒါလိာ်အသးဒီးဆၢကတီၢ်တၢ်အိၣ်ခဲအံၤ, မ့ၢ်တၢ်လၢအထီဒါလိာ်အသးဒီးဆၢကတီၢ်တၢ်အိၣ်ခဲအံၤန့ၣ် ကစၢ်ယွၤတဲဝဲဒ်န့ၣ် တၢ်ဆၢကတီၢ်ဖဲန့ၣ်အခါန့ၣ် မ့ၢ်တၢ်ဒ်လဲၣ်, လၢပှၤအံၣ်စရ့လးဖိကွၢ်ဆၢၣ်မဲာ်ဒီးတၢ်ကီတၢ်ခဲ မ့ၢ်တၢ်ဒ်လဲၣ်န့ၣ်န့ၣ် ပကကွၢ်က့ၤနီၤ. အဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီးတၢ်ကဝီၤဃာ်အီၤ, တၢ်ကဝီၤဃာ်အီၤ, အဝဲန့ၣ်န့ၣ် ပမ့ၢ်ဖးကွၢ်က့ၤလၢ လံာ်ခံစီၤပၤစးထီၣ်လၢခံ ဖဲန့ၣ်န့ၣ် တဆီတဆီန့ၣ်န့ၣ် တၢ်ဂ့ၢ်အဝဲန့ၣ်န့ၣ် ပိာ်ထွဲထီၣ်အသး ဒီးတုၤလီၤလၢ တဲတ့ၢ်မး ခံစီၤပၤ 7 ဖဲန့ၣ်လီၤန့ၣ်န့ၣ် ပှၤအံၣ်စရ့လးဖိန့ၣ် ဘၣ်တၢ်ကဝီၤဃာ်အီၤ, တၢ်ကဝီၤဃာ်အီၤလၢစူၤရံယါသုးမုၢ်, ဒီးအဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်တၢ်ဒ်အကလုာ်ကလုာ်လီၤ. ဘၣ်ကွၢ်ဆၢၣ်မဲာ်စ့ၢ်ကီးတၢ်လၢ မုၢ်မဆါတနံၤညါအံၤ ပဝဲသ့ၣ်တဖၣ်ပကွၢ်ဆၢၣ်မဲာ် ဒီးတမ့ၢ်ထဲပထံလီၢ်ကီၢ်ပူၤတဘ့ၣ်ဘၣ်, ပသ့ၣ်ညါလၢတၢ်လီၢ်အါပူၤအါတီၤန့ၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်အပှ့ၤထီၣ်တဲဒၣ်, လၢလံာ်စီဆှံပူၤတဲဒၣ်တၢ်အပှ့ၤထီၣ်, တၢ်အပှ့ၤထီၣ်အါကလဲာ်လီၤ. အခီၣ်ထံးအခါန့ၣ်န့ၣ် တၢ်အပှ့ၤန့ၣ်န့ၣ်ဒီး တမ့ၢ်ဒ်အံၤဘၣ်. တဘျီညါအံၤန့ၣ်တဲဝဲဒၣ် ကသ့ၣ်ယီၤအခိၣ်ဃံ, အဝဲသ့ၣ်တဖၣ် ယဆိကမိၣ်ကပှ့ၤအီၣ်ဝဲဒၣ်ဒ်လဲၣ်, ကသ့ၣ်ယီၤအခိၣ်ဃံန့ၣ်တဲဒၣ်စ့ 80, ဒီးအဝဲသ့ၣ်ကိးဒၣ်လၢ န့ၣ်န့ၣ် ထိၣ်လွံၢ်အ့ၣ်, ထိၣ်လွံၢ်အ့ၣ်န့ၣ်ဒီး ပယီၤကျိာ်တဲလၢ ပဲကြမ်း န့ၣ်နီၤ, ထိၣ်လွံၢ်အ့ၣ် တကး, တကးန့ၣ်န့ၣ် အဝဲန့ၣ်န့ၣ် အိၣ်ဝဲဒၣ်လွံၢ်တူာ်, တကးန့ၣ်အိၣ်ဝဲဒၣ်လွံၢ်တူာ်, ခဲန့ၣ်န့ၣ် တတူာ်လီၤ. ထိၣ်လွံၢ်အ့ၣ်တတူာ်န့ၣ် အဝဲသ့ၣ်ပှ့ၤဘၣ်ဒၣ်လၢ စ့ယဲၢ်ဘ့ၣ်. အဃိသတးန့ၣ် တၢ်အပှ့ၤထီၣ်ကလံၤထီၣ် ဒီးဘၣ်ကွၢ်ဆၢၣ်မဲာ်စ့ၢ်ကီးဒီး တၢ်သၣ်ဝံၤလီၤဒိ, တၢ်သၣ်ဝံၤလီၤဒိ, ဒီးအဝဲသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်စ့ၢ်ကီး ဘၣ်အိၣ်ဒီးတၢ်ပျံၤတၢ်ဖုးလၢအသးသမူအဂီၢ် အဂၤတဘီန့ၣ်န့ၣ် အဝဲသ့ၣ်တဖၣ်အိၣ်စ့ၢ်ကီးဒီးတၢ်အဲၣ်တၢ်ကျိၤလၢ ခီဖျိလၢတၢ်ကီတၢ်ခဲအဃိသတးဒီး ဘၣ်ဖီအီၣ်အဖိန့ၣ်လီၤ. အဃိသတးဒီးမုၢ်မဆါတနံၤညါအံၤ တၢ်လၢပဘၣ်ကွၢ်ဆၢၣ်မဲာ်ဒုဒီးကအိၣ်ဝဲဒၣ် တဂၤတမံၤ တဂၤတကလုာ် ဒၣ်ဝဲစုာ်စုာ်လီၤ. ဘၣ်ဆၣ်ဒီး ယဆိကမိၣ်အံၣ်စရ့လးဖိအတၢ်ကွၢ်ဆၢၣ်မဲာ်အံၤဒုဒီး ကအါန့ၢ်ပှၤလီၤ, ကအါန့ၢ်ပှၤလီၤ. ဘၣ်ဆၣ်အဝဲသ့ၣ်တဖၣ် မုၢ်တနံၤန့ၣ် ဒိးန့ၢ်ဝဲဒၣ်တၢ်ကတိၤလၢအမ့ၢ်ဝဲဒၣ် ခဲဂီၤဆၢအလီၢ်အံၤဃၣ်ဃၣ်, ခဲဂီၤဆၢအလီၢ်အံၤဃၣ်ဃၣ်အဃိသတးဒီး ပဝဲသ့ၣ်တဖၣ် ပမ့ၢ်အိၣ်ဒီးပတၢ်ကီတၢ်ခဲဒ်လဲၣ်ဒ်လဲၣ်သနာ်က့ဒီး တနံၤညါအံၤ ကစၢ်ယွၤအတၢ်ကတိၤလၢပဂီၢ်လီၤ. ခဲဂီၤဆၢအလီၢ်အံၤဃၣ်ဃၣ်န့ၣ် ပကထံၣ်ဘၣ်က့ၤ တၢ်လၢ ပတဲတ့ၢ်မး တဒ်သိးအဒ့ခံကွံာ်ဒီး မုၢ်မဆါတနံၤညါအံၤ တၢ်အိၣ်သးန့ၣ် ပကထံၣ်ဘၣ်က့ၤန့ၣ်လီၤ. ဒီးပကတဲက့ၤ လၢမုၢ်ကပှၤတဖုလၢအဘၣ်ကွၢ်ဆၢၣ်မဲာ်တၢ်, အဝဲသ့ၣ်တဖၣ်အတၢ်ဘၣ်ကွၢ်ဆၢၣ်မဲာ်တၢ် ဒ်လဲၣ်ဒ်လဲၣ်ဒီးစးထီၣ်အသးဒ်လဲၣ်အဂ့ၢ် ယူဒၤအစီၤပၤ ဖဲန့ၣ်အခါန့ၣ် ယူဒၤအစီၤပၤန့ၣ်မ့ၢ်ဝဲဒၣ် စီၤယဟိၤၡဖး, စီၤယဟိၤၡဖးဒ်န့ၣ် အဝဲမ့ၢ်ပှၤတဂၤလၢ ကစၢ်ယွၤဘၣ်အသးလၢအီၤ, ဒီးအံၣ်စရ့လးအစီၤပၤန့ၣ်ဒီး စီၤယဟိရၣ်, အဝဲဒုဒီး မ့ၢ်ဘၣ်တဲန့ၣ် ကစၢ်ယွၤတဘၣ်အသးကဲၣ်ဆိးလၢအီၤဘၣ်. ဘၣ်ဆၣ်သနာ်က့ဒီး ယွၤအဝံတဲဝဲဒၣ် နဲနၤန့ၣ် နတဒ်သိး တဲတ့ၢ်မး အခီပညီတအၢထဲသိးအပၢ်ဘၣ်, အပၢ်လၢအမ့ၢ်ဝဲဒၣ် စီၤအၤၡး, စီၤပၤအၤၡး, အဝဲန့ၣ်န့ၣ် ဝံက့ၤတဲက့ၤဂ့ၤက့ၤအီၤတစဲးလၢ အဝဲတအၢထဲသိးဒီးအပၢ်ဘၣ်, အပၢ်ဒုဒီးမ့ၢ်ပှၤတဂၤလၢ အၢဒိၣ်မး လၢကစၢ်ယွၤအမဲာ်ညါ, ဒ်န့ၣ်အသိး အဝဲန့ၣ်မ့ၢ်တအၢထဲသိးအပၢ်သနာ်က့န့ၣ် လံာ်စီဆှံပာ်ဖျါလၢအဝဲန့ၣ် လဲၤတၢ်ဒ်စီၤယၤရၤဘး, အဃိသတးန့ၣ် ပှၤတဂၤအံၤန့ၣ် ဂ့ၤလၢတမ့ၢ်အီၤ, တဂ့ၤဒီးတမ့ၢ်အီၤ, အဝဲန့ၣ်န့ၣ် ပှၤဒ်န့ၣ်စ့ၢ်မး စီၤပၤတဂၤအံၤ, ဒီးဖဲ တဲတ့ၢ်မး စူၤရံယၤစီၤပၤ ဘ့ၣ်ဟဒး အဝဲဒုးအိၣ်ဖှိၣ်ရိဖှိၣ်ဝဲဒၣ်အသုးမုၢ်သ့ၣ်တဖၣ်ဒီး အဝဲန့ၣ်လဲၤကဝီၤဃာ်ဝဲဒၣ်ၡၤမရံ, လဲၤကဝီၤဝဲဒၣ်ၡၤမရံ, ၡၤမရံန့ၣ်မ့ၢ်ဝဲဒၣ် မ့ၢ်ကပတဲဝဲဒၣ် အံၣ်စရ့လးအစီၤပၤ စီၤယဟိရၣ် ပာ်ဝဲဒၣ်အတၢ်အိၣ်တၢ်ဆိးအလီၢ်, လဲၤကဝီၤဃာ်တဘျီန့ၣ် ဒ်သိးပတဲမ့ၢ်က တၢ်ကီတၢ်ခဲသ့ၣ်တဖၣ်န့ၣ်အိၣ်ထီၣ်ဝဲဒၣ် တၢ်ပှ့ၤဒိၣ်ကလံၤဒိၣ်ဒီးတၢ်မနုၤတၢ်မနုၤမ့ၢ်က ပတဲမ့ၢ်က မ့ၢ်တၢ်လၢ အမၤအသးတဘျီန့ၣ်ဝ့ၢ်တဝ့ၢ်န့ၣ်န့ၣ် ၡၤမရံအဝဲန့ၣ် အိၣ်ဂ့ၤဒီး တၢ်ကီတၢ်ခဲဖးဒိၣ်န့ၣ်လီၤ. ဖဲန့ၣ်တဂီၤန့ၣ် စီၤပၤန့ၣ်န့ၣ် အဝဲဟးဝဲဒၣ်လၢဝ့ၢ်ခိၣ်ဒူ, စီၤပၤ စီၤယဟိရၣ် အဝဲဟးလၢဝ့ၢ်ခိၣ်ဒူဒီး ထံၣ်ဝဲဒၣ် ပိာ်မုၣ်တဂၤ, ပိာ်မုၣ်တဂၤထံၣ်အီၤ, ဒီးပိာ်မုၣ်တဂၤန့ၣ်ဃ့အီၤတၢ်မၤစၢၤ, ဒ်သိးဒီးအဝဲကမၤစၢၤအီၤန့ၣ်လီၤ. ဘၣ်ဆၣ်ဒီး အဝဲ တဲဆၢက့ၤဝဲဒၣ် ပိာ်မုၣ်လၢတဲဒၣ်, ကစၢ်ယွၤမ့ၢ်တမၤစၢၤနၤန့ၣ် ယမၤစၢၤနၤကသ့ဧါ. မ့ၢ်စီၤပၤတဂၤလီၤ. ဘၣ်ဆၣ်ဒီး အဖိအလံၤဃ့တၢ်လၢတၢ်မၤစၢၤအီၤန့ၣ် မၤစၢၤဝဲဒၣ်တသ့လၢၤဘၣ်. ဖျါလၢအဝဲအစုကတၢၢ် ခီၣ်ကတၢၢ်လံန့ၣ်လီၤ. ဘၣ်ဆၣ်ဒီးအဝဲန့ၣ်အသးတဘၣ်ဒိလီၤလီၤဆီဆီဒံးဘၣ်. ဖဲပိာ်မုၣ်တဂၤတဲဒီးအတၢ်ဂ့ၢ်တၢ်ကျိၤ လၢဘၣ်ဃးဒီး သးန့ၣ် သးအိၣ်ဒီးတၢ်ဂ့ၢ်တၢ်ကျိၤဒ်အံၤ, သးအိၣ်ဒီးသးသကိးသ့ၣ်တဖၣ် ဒီးပတဲလီၤပသးလၢ ပကဖီအီၣ်ပဖိ, သးဖီအီၣ်သးဖိဝံၤလံ. ဘၣ်ဆၣ်ဒီး ခဲအံၤန့ၣ်န့ၣ် တုၤလၢပှၤဂၤကဘၣ်ဖီအီၣ်အဖိ အခါန့ၣ်န့ၣ် ပာ်ခူသူၣ်အဖိ, စီၤပၤ မ့ၢ်ကနၢ်ဟူသ့ၣ်ညါဘၣ်တၢ်ကီတၢ်ခဲဒုးအိၣ်ဝဲဒၣ် ပတဲတ့ၢ်မး အကလုာ်ကလုာ်ဒီးအိၣ်ဝဲဒၣ် တရဲၣ်ဃီလီၤ. တၢ်ကီတၢ်ခဲနီၤ တမ့ၢ်တၢ်ကီတၢ်ခဲလၢအအိၣ်ပတုာ်ဘၣ်, အိၣ်တရဲၣ်ဃီလီၤ. ဘၣ်ဆၣ်န့ၣ် အဝဲန့ၣ်န့ၣ် ပတဲတ့ၢ်မး အသးတဘၣ်ဒိလီၤလီၤဆီဆီဒံးဘၣ်. တုၤမ့ၢ်လၢနၢ်ဟူလၢ တၢ်သးဝံၤလီၤဒိ တုၤဒၣ်လဲာ်လၢပှၤဘၣ်ဖီအီၣ်လီၤပှၤသးန့ၣ် အဝဲဖီအဆ့တဘျီဃီန့ၣ်လီၤ. ဖဲန့ၣ်အဖီအဆ့ဒီး အဝဲန့ၣ်န့ၣ် သ့ၣ်နီၣ်က့ၤဝဲဒၣ်, သ့ၣ်နီၣ်က့ၤဝဲဒၣ်တဲဒၣ် စီၤၡဖးအဖိခွါ စီၤအလံၤၡါ, အဝဲသ့ၣ်နီၣ်က့ၤဝဲဒၣ် စီၤၡဖးအဖိခွါ စီၤအလံၤၡါ, မ့ၢ်ကီးန့ၣ် တၢ်ကွၢ်ဆၢၣ်မဲာ်အဂုၤအဂၤ အခါန့ၣ်န့ၣ် တသ့ၣ်နီၣ်ဝဲဒၣ်စီၤအလံၤၡါဘၣ်. ဘၣ်ဆၣ်ဒီး တုၤလီၤလၢတၢ်ကွၢ်ဆၢၣ်မဲာ်အဝဲအံၤမး အဝဲသ့ၣ်နီၣ်ဝဲစီၤအလံၤၡါန့ၣ်လီၤ. တၢ်လၢ ဟ့ၣ်ပှၤတၢ်ဆိကမိၣ်တမံၤ, ပှၤဟီၣ်ခိၣ်ဖိန့ၣ်န့ၣ် တော်ရုံတန်ရုံ ပကတဲ တဲလၢပယီၤကျိာ်, အဝဲ မ့ၢ်သးပ့ၤနီၣ်ကစၢ်ယွၤလီၤန့ၣ် ကသ့ၣ်နီၣ်က့ၤကစၢ်ယွၤအဂီၢ်မ့ၢ်တၢ်လၢအကီ, တုၤမ့ၢ်လၢသးပ့ၤနီၣ်လီၤန့ၣ်န့ၣ် ကသ့ၣ်နီၣ်က့ၤအကီအဃိသတးန့ၣ်န့ၣ် လၢကသ့ၣ်နီၣ်က့ၤဝဲအဂီၢ် လိၣ်ဝဲဒၣ်တၢ်ဂ့ၢ်သ့ၣ်တဖၣ်, တၢ်ဂ့ၢ်ဆံးဆံးဖိ ဒိၣ်ထီၣ်တစဲး, မ့ၢ်တသ့ၣ်နီၣ်န့ၣ် တၢ်ဂ့ၢ်ကဘၣ်ဒိၣ်ထီၣ်တစဲး, ဒီးတဘျီညါအံၤန့ၣ်လၢစီၤပၤအဂီၢ်တၢ်ဂ့ၢ်ဒိၣ်လံဒီး အဝဲသ့ၣ်နီၣ်က့ၤဝဲဒၣ်ကစၢ်ယွၤန့ၣ်လီၤ. ဒီးပကစၢ်ယွၤအဝံလၢအမ့ၢ်ဝဲဒၣ် စီၤၡၤဖးအဖိခွါစီၤအလံၤၡါန့ၣ်လီၤ. အဝဲန့ၣ်န့ၣ် ဘၣ်မနုၤအဃိသတးသ့ၣ်နီၣ်စီၤအလံၤၡါလဲၣ်. ဘၣ်မနုၤအဃိသတးသ့ၣ်နီၣ်စီၤအလံၤၡါလဲၣ်န့ၣ် တဘျီအခါန့ၣ်န့ၣ် လၢအဝဲသ့ၣ်တဖၣ် ပှၤမိၢ်အပူထီၣ်အီၤ, စီၤပၤအဝဲအံၤ ပှၤမိၢ်အပူထီၣ်အီၤန့ၣ် အဝဲသ့ၣ်ကိးလီၤအသး ဒီးမ့ၢ်ကယူဒၤအစီၤပၤ ဒီးဖဲကလဲၤဒုးဝဲဒၣ်ပှၤမိၢ်အအခါန့ၣ်န့ၣ် အဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီးတၢ်, ဘၣ်ကွၢ်ဆၢၣ်မဲာ်ဒီး ထံတအိၣ်နိတအိၣ် တၢ်ကီတၢ်ခဲ, ဘၣ်ဆၣ်ဖဲန့ၣ်န့ၣ် ဝံအလံၤၡါအဝဲလဲၤဒီး မၤစၢၤအဝဲသ့ၣ်, အဝဲသ့ၣ်တဖၣ်လဲၤကိး အဝဲဒၣ်တသ့ၣ်ညါဝံဘၣ်. ပှၤအံၣ်စရ့လးအစီၤပၤန့ၣ် ဖဲန့ၣ်န့ၣ်လၢပှၤယူဒၤအစီၤပၤသံကွၢ်ဝဲဒၣ် ဝံလၢပသံကွၢ်တၢ်လၢဂီၤအီၤမ့ၢ်ကအိၣ်တဂၤဂၤ အံၣ်စရ့လးအစီၤပၤတသ့ၣ်ညါဝဲဘၣ်, ယူဒၤအစီၤပၤသံကွၢ်န့ၣ် ဖဲန့ၣ်န့ၣ် အံၣ်စရ့လးအပူၤ ပှၤတဂၤအဝဲတဲဒၣ်ဝံအိၣ်တဂၤလီၤ. ဒီးလဲၤဒုးန့ၢ်ဝဲဒၣ် ဖဲန့ၣ်န့ၣ် တဲတ့ၢ်မးဝံအလံၤၡါ အဝဲမၤစၢၤဝဲဒၣ်အဝဲသ့ၣ်တဖၣ် ထံသ့ၣ်တဖၣ်ဟဲထီၣ်တၢ်ခဲလၢာ်ဘၣ်လီၤဘၣ်ဒါ အဝဲထံၣ်ဘၣ်ဝဲလၢအမဲာ်, စီၤပၤဝဲထံၣ်ဘၣ်လၢအမဲာ်, ဘၣ်ဆၣ်ဒီးလၢတၢ်ကွၢ်ဆၢၣ်မဲာ်အပူၤန့ၣ် သးပ့ၤနီၣ်ဝဲဒၣ်ဝံတဂၤအံၤန့ၣ်လီၤ. ဒီးတမ့ၢ်ထဲထံၣ်ဘၣ်လၢအမဲာ်ဘၣ်, ဘၣ်သ့ၣ်သ့ၣ်, ဘၣ်သ့ၣ်သ့ၣ်တမ့ၢ်ဘၣ်, လီၤတံၢ်သပှၢ်တၢၢ်လၢကနၢ်ဟူဘၣ်ဝဲဒၣ် အဂ့ၢ်အကျိၤအကစီၣ်သ့ၣ်တဖၣ်လၢဝံတဂၤအံၤမၤတၢ်န့ၣ်လီၤ. ဝံအလံၤၡါမ့ၢ်ပှၤတဂၤလၢအမၤတၢ်လီၤလးဒ်လဲၣ်. ပကဆိကမိၣ်က့ၤ ဝံအလံၤၡါအဂ့ၢ်တစဲး, အဝဲန့ၣ်ပတဲမ့ၢ်က့ၤဝံ ထံထီၣ်ပၢၢ်လၢအအၢ လံာ်စီဆှံတဲဒၣ် ထံထီၣ်ပၢၢ်လၢအအၢန့ၣ် မၤဘျါက့ၤဝဲဒၣ်, ထံထီၣ်ပၢၢ်တခါအၢလဲၣ်ဒုးတဲတဘၣ် ဘၣ်ဆၣ်နာ်က့ဒီး အဝဲမၤဘျါက့ၤဝဲဒၣ် မၤဂ့ၤမၤဘၣ်က့ၤဝဲန့ၣ်လီၤ. ဒီးအဝဲန့ၣ်န့ၣ် ဒုးအိၣ်ထီၣ်ဝဲဒၣ် တၢ်လီၤလးလၢအမ့ၢ်ဝဲဒၣ် လၢဟံၣ်ဖိဃီဖိတဒူၣ်အတၢ်ကွၢ်ဆၢၣ်မဲာ်အပူၤ, အဝဲတမ့ၢ်အဃူတၢ်ပူၤလီၢ်ပူၤတ့ၢ်သ့ၣ်တဖၣ် မ့ၢ်အလူလီၤဝဲဒၣ်ဒီး သိသ့ၣ်တဖၣ်န့ၣ်န့ၣ် ကဲထီၣ်အသးအါအါဂီၢ်ဂီၢ် လၢဟံၣ်ဖိဃီဖိတဒူၣ်န့ၣ်အဂီၢ် ပှၤအဖိတအိၣ် အဝဲဆိၣ်ဂ့ၤဝဲဒၣ်ဒီးအဖိအိၣ်, ဖိတဂၤဃီလၢမုၢ်ကၢၢ်အန့ၣ်လီၤ. အတၢ်သံ မၤမူထီၣ်ဝဲန့ၣ် ပှၤလိၤတဂ့ၤ, အဝဲန့ၣ်လၢ စီၤနၤမၢ်, အဝဲန့ၣ်မ့ၢ်ပှၤဖးဖျါ ပမ့ၢ်ဖးစးထီၣ်လၢ ပတဲတ့ၢ်မးခံစီၤပၤ စးလၢခံဖဲန့ၣ်န့ၣ် တဆီဆီန့ၣ်ဖျါဝဲဒၣ်လၢ အဝဲမၤတၢ်လီၤလးသ့ၣ်တဖၣ်အံၤ, ပတဲတၢ်လၢအဝဲမၤတၢ်လီၤလးအံၤန့ၣ် တုၤဝဲဒၣ်ဖဲလၢအဝဲကတိၤထီၣ်တၢ်မုၢ်ကၢၢ် တၢ်လီၤလးလၢ စးထီၣ်လၢအဝဲအတၢ်အိၣ်မူလၢအမၤတၢ်လီၤလးဒီးတုၤလၢမုၢ်ကၢၢ်ကတိၤတၢ်မုၢ်ကၢၢ်, ပတတဲလၢအလီၢ်ခံဘၣ်ဘၣ်. လၢ စီၤပၤကြၢးနၢ်ဟူ, တၢ်လၢပအဲၣ်ဒိးတဲန့ၣ် စီၤပၤကြၢးနၢ်ဟူ ကြၢးသ့ၣ်ညါ ကြၢးသ့ၣ်နီၣ်က့ၤဝဲသ့ၣ်တဖၣ်, ဒီး ပိာ်ခွါ, ဖိသၣ်ပိာ်ခွါလၢအတပာ်လံာ်ပာ်ကဲအီၤသ့ၣ်တဖၣ်န့ၣ်န့ၣ် အိၣ်ဝဲဒၣ်အါမးလီၤ. လၢအကျါန့ၣ်န့ၣ် မၢဝဲဒၣ်တၤသူမိၢ်ဟဲအ့ၣ်ဖီအီၤ 42 ဂၤ, ဖိသၣ်ဒုးအိၣ်ဒီဒူၣ်လၢအတပာ်လံာ်ပာ်ကဲအီၤ အတၢ်ကိးလၢကျါခိၣ်ကျါခိၣ်န့ၣ်န့ၣ် အဝဲ တမ့ၢ်တၤသူမိၢ်ဟဲအ့ၣ်ဖီန့ၣ်န့ၣ် အ့ၣ်ဖီဝဲ 42 ဂၤ, ဒီးကွါလီၤတဲာ်လၢထံကျါ, ကွါလီၤတဲာ်လၢထံကျါန့ၣ်န့ၣ် အဝဲဒုးထီၣ်ဖီဝဲဒၣ်ကွါန့ၣ် တၢ်လၢကွါန့ၣ်ထး ထီၣ်ဖီဝဲတသ့ဘၣ်. ဘၣ်ဆၣ်ဒီး ဝံအလံၤၡါမၤဝဲသ့, အဝဲန့ၣ်လၢ အစးခီၣ်ထံးလံၤလံၤလၢ ဝံအလံယၤက့ၤထီၣ်ပာ်တ့ၢ်အီၤန့ၣ် အဝဲမၤသ့ၣ်ဖးဝဲဒၣ်ထံကျိန့ၢ်လံ, မၤသ့ၣ်ဖးဝဲဒၣ်ထံကျိန့ၢ်လံ. ဒီးအဝဲမ့ၢ်ပှၤတဂၤလၢသ့ၣ်ညါစီၤစိတၢ် သ့ၣ်ညါဆိတၢ်အါမး, မ့ၢ်ကဲအဝဲအတၢ်ကတိၤလၢအတဲဝဲဒၣ်ကစၢ်ယွၤအတၢ်ကတိၤနာ်က့ သ့ၣ်ညါဆိတၢ်လီၤ. ဒီးအတၢ်သ့ၣ်ညါဆိတၢ် သ့ၣ်ညါစီၤစိတၢ်န့ၣ်ဒီး လၢစူၤရံသ့ၣ်တဖၣ် မ့ၢ်အိၣ်ဖှိၣ်ရိဖှိၣ်လၢအတၢ်လီၢ်တၢ်ကျဲ တ တဲတၢ်ဂ့ၢ်ဘၣ်ထွဲဒီးထံဂ့ၢ်ကီၢ်ဂ့ၢ် တၢ်ဒုးတၢ်ယၤအဂ့ၢ်န့ၣ် အဝဲအိၣ်လၢအလီၢ်အကျဲန့ၣ် သ့ၣ်ညါဝဲခဲလၢာ်လီၤ. စရံ စီၤပၤ လဲၤပာ်အပှၤ လဲၤပာ်ခူသူၣ်လၢဖဲလဲၣ်ဖဲလဲၣ်န့ၣ် အဝဲသ့ၣ်ညါဝဲဒၣ် တဲဘၣ်ဝဲဒၣ် အံၣ်စရ့လးအစီၤပၤ ဘၣ်ဆၢဘၣ်ကတီၢ်ထီဘိန့ၣ်လီၤ. ဒီးအဝဲမၤဘျီၣ်ဝဲဒၣ်ပှၤမဲာ်ချံသ့, မၤထံၣ်ထီၣ်က့ၤဝဲဒၣ်ပှၤမဲာ်ချံသ့န့ၣ်လီၤ. ပဖးကွၢ်က့ၤ စီၤအ့လံၡါအဂ့ၢ် မ့ၢ်ပှၤတဂၤလၢတကြၢးလၢ ဘၣ်တၢ်သးပ့ၤနီၣ်ဘၣ်, ဒီးကြၢးစ့ၢ်ကီးလၢ တၢ်ကွၢ်ဆၢၣ်မဲာ်အပူၤန့ၣ် ပဘၣ်သ့ၣ်နီၣ်အီၤတဘျီဃီလီၤ. ဘၣ်ဆၣ်လၢတဘျီညါအံၤန့ၣ် စီၤပၤနီၢ်ကစၢ်ဒၣ်ဝဲ သးပ့ၤနီၣ်အီၤ, တဘျီညါအံၤဝဲအံၤန့ၣ် သ့ၣ်နီၣ်က့ၤဝဲ သတးဒီး ကစၢ်ယွၤအတၢ်ကတိၤလၢအမ့ၢ်ဝဲဒၣ် ခဲဂီၤဆၢအလီၢ်အံၤဃၣ်ဃၣ်န့ၣ် ပနၢ်ဟူဘၣ်ဝဲန့ၣ်လီၤ. အဃိသတးဒီး ပဝဲသ့ၣ်တဖၣ် ပတၢ်ကွၢ်ဆၢၣ်မဲာ်, ပတၢ်ကွၢ်ဆၢၣ်မဲာ်, ပတၢ်ကီတၢ်ခဲ, ပတၢ်ဘၣ်ယိၣ်ဘၣ်ဘှီသ့ၣ်တဖၣ် ပကသ့ၣ်နီၣ်သကိးကစၢ်ယွၤ လၢတကတီၢ်ညါအံၤ ကဘၣ်မ့ၢ်ခဲအံၤလီၤ. ဘၣ်မနုၤအဃိလဲၣ်န့ၣ် ပသ့ၣ်နီၣ်လၢ ခၢၣ်ကၢၣ်တစဲးန့ၣ်န့ၣ် စဲးခံတစဲးလီၤ. ကစၢ်ယွၤတၢ်ကတိၤတဲက့ၤဝဲဒၣ် ခဲဂီၤဆၢအလီၢ်, ပမ့ၢ်သ့ၣ်နီၣ်လၢ တၢ်ဆၢကတီၢ်ဝဲအံၤန့ၣ်န့ၣ် ခဲဂီၤကၢၣ် တၢ်ဆၢကတီၢ်ဝဲအံၤန့ၣ် ကစၢ်ယွၤကမၤတၢ်, ပမ့ၢ်သ့ၣ်နီၣ်လၢလီၢ်ခံတသီန့ၣ် ခဲဂီၤကၢၣ်စ့ၢ်ကီးလီၤ. အဃိသတးန့ၣ်ကစဲးခံ, အဃိသတးန့ၣ်ပဝဲသ့ၣ်တဖၣ်န့ၣ် ပဘၣ်သ့ၣ်နီၣ်က့ၤဝဲဒၣ် ပကစၢ်ယွၤ, ပဘၣ်သန့ၤက့ၤပသးလၢအီၤ လၢတၢ်ဆၢကတီၢ်ခဲအံၤန့ၣ်လီၤ. ပဖိသၣ်အခါ မ့ၢ်ဘၣ်လဲၤတၢ်က့ၤတၢ်, ပပၢ်အဝဲ ကွၢ်ကလံၤဧိၤတၢ်ဧိၤ, ကျီၢ်ဖိနွါဖိတဲဒၣ် ခဲမုၢ်ဆ့ၣ်ကၢၣ် ဂီၤခီ 3 နၣ်ရံၣ် မ့တမ့ၢ်ဒီး 4 နၣ်ရံၣ်န့ၣ် ပကလဲၤတၢ်လီၤ. ပကက့ၤလၢ ပသဝီလီၤ. ပကက့ၤလၢငလီတဲာ်ဘၣ်နီၤ, ဝဲပမိၢ်ပၢ်န့ၣ် သဝီအိၣ်လၢငလီတဲာ်, ဒီး ဟဲအိၣ်ဒီးပဖံလၢ ထီၣ်န့ၣ်ကိ, မ့ၢ်တဲဝဲဒ်န့ၣ်န့ၣ် မုၢ်နၤခီန့ၣ် ပမံတန့ၢ်ဘၣ်. ဒီးခဲဂီၤကၢၣ်ခါတတုၤလၢၤနီတဘျီ, မံတန့ၢ်ဧါ. ဒီးမုၢ်ဆ့ၣ်ထီၣ်တနံၤန့ၣ် ပပၢၢ်ထီၣ်လၢဂီၤ, ပကွၢ်လီၤတၢ်ဆၢကတီၢ်လၢ ပှၤကကီထီၣ်လံာ်ဒီး ပှ့ၤတၢ်ကတီၢ်ကျဲတ့ကျဲတ့ဒီး ပကဒိးဘၣ်လံာ်လီၤ. တၢ်ဆၢကတီၢ်ဝဲန့ၣ်မ့ၢ်တၢ်ဆၢကတီၢ်လၢပဘၣ်ခီအီၤ, ပအဲၣ်ဒိး, ပအဲၣ်ဒိးဒီးတုၤလၢခဲအံၤ ပသးပ့ၤနီၣ်တန့ၢ်ဘၣ်. ခဲအံၤနာ်က့ ပတၢ်အိၣ်မူ ဘၣ်သ့ၣ်သ့ၣ်တၢ်ကမၤအသးဒ်သိးန့ၣ်လၢ တၢ်ဆၢကတီၢ်လၢပအဲၣ်ဒိးထံၣ်, တၢ်ဆၢကတီၢ်လၢပအဲၣ်ဒိးတုၤ အဝဲန့ၣ် ပအဲၣ်ဒိး ဘၣ်သ့ၣ်သ့ၣ်လၢ ကမၤအသးဒီးပှၤဒ်န့ၣ်န့ၣ်လီၤ. ဒီးခဲအံၤန့ၣ် ပကတဲက့ၤယၤဒီးလၢ တုၤလံတၢ်ဆၢကတီၢ်လၢ ကစၢ်ယွၤတဲဝဲဒၣ် လၢအဝဲတချုးတုၤအဝဲန့ၣ်ဒ်ဒီး တၢ်ဂ့ၢ်တၢ်ဝီသ့ၣ်တဖၣ်အိၣ်ထီၣ် အိၣ်ထီၣ်စ့ၢ်ကီးဝဲဒၣ်လၢ ပှၤလိၤတဂ့ၤ လၢဝ့ၢ်အချၢ လွံၢ်ဂၤန့ၣ် အဝဲသ့ၣ်တဖၣ်လဲၤထံၣ်ဝဲဒၣ် တၢ်ဆၢကတီၢ်အပတဲတ့ၢ်မး အဆီတလဲသးအစး ဖဲန့ၣ်တဲဝဲဒၣ်ဒီး န့ၣ် ပှၤစူၤရံသ့ၣ်တဖၣ် အဝဲသ့ၣ်တဖၣ်နၢ်ဟူဝဲဒၣ်တၢ်အသီၣ်, နၢ်ဟူဝဲဒၣ် န့ၣ် တၢ်သီၣ်ခါန့ၣ်န့ၣ် လီၤဂာ်ဒ်သိးဒီးသုးမုၢ်ဖးဒိၣ်လီၤ. အဝဲသ့ၣ်တဖၣ်တဲဝဲဒၣ် ပှၤဃ့ၢ်သးဖိအစီၤပၤ အဲၤကူပတူးအစီၤပၤသ့ၣ်တဖၣ်န့ၣ်န့ၣ် အံၣ်စရ့လးလဲၤဒိးလဲအီၤ လဲၤငါအီၤနီၤ, လံာ်စီဆှံကွဲး လဲၤငါအီၤ, လဲၤငါအီၤအဃိသတးန့ၣ် အဝဲသ့ၣ်တဖၣ်ဟဲန့ၣ်န့ၣ် သးကဒုးပှၤ, တဘျီန့ၣ် စူၤရံလၢအကဝီၤဂာ်တၢ်မုၢ်ကၢၢ်, အကဝီၤတၢ်မုၢ်ကၢၢ် ယဲန့ၣ်ဃ့ၢ်ဝံၤစီဒီး ပှၤလိၤတဂ့ၤလွံၢ်ဂၤန့ၣ် လဲၤထံၣ်ဝဲဒၣ် တၢ်ဝဲန့ၣ်န့ၣ် အဝဲသ့ၣ်ဒုးအတၢ်အိၣ်မူဒုးကျဲကတၢၢ်လံ. ပမ့ၢ်က့ၤနုာ်လီၤလၢဝ့ၢ်ပူၤန့ၣ် ပတအီၣ်ဘၣ်တၢ်ပကသံလီၤ. ပမ့ၢ်လဲၤလၢစူၤရံအိၣ်န့ၣ် ဘၣ်သ့ၣ်သ့ၣ် ကပာ်မူပှၤ, ဒီးအဝဲသ့ၣ်တဖၣ်လဲၤဝဲဒီးထံၣ်ဝဲဒၣ်တၢ်ဝဲအံၤမၤအသးဒီး အိၣ်ထဲတၢ်အီၣ်တၢ်အီ တၢ်ထူးတၢ်တီၤ တၢ်ပီးတၢ်လီသ့ၣ်တဖၣ်, ဒီးမ့ၢ်တဲလၢအဖုၣ်န့ၣ် အဝဲသ့ၣ်တဖၣ် က့ၤနုာ်လီၤဆူဝ့ၢ်ပူၤ, ဒီးက့ၤတဲဘၣ်ဝဲဒၣ် ပှၤခီတၢ်ဖိသ့ၣ်တဖၣ်, အခီတၢ်ဖိသ့ၣ်တဖၣ်အကျါန့ၣ်န့ၣ် စီၤပၤဟံၣ်ဖိဃီဖိအိၣ်, စီၤပၤဟံၣ်ဖိဃီဖိန့ၣ် က့ၤတဲဘၣ်ဝဲဒၣ် စီၤပၤ စီၤပၤတနာ်ဝဲဘၣ်, စီၤပၤဒ်အမ့ၢ်ဝဲဒၣ်ပှၤမၤထံကီၢ်ဂ့ၢ်အသိး, တဲဝဲဒၣ်လၢပှၤဘၣ်ဟဲက့ၤပျးအီၤ, မၤလီၤတံၢ်န့ၢ်အီၤ, ပှၤလဲၤဟံးပျးလၢကသ့ၣ်သ့ၣ်တဖၣ်မးဒီး တၢ်ဝဲန့ၣ် လီၤတံၢ်ဝဲဒၣ်န့ၣ်လီၤ. ဒီးဖဲန့ၣ် လၢဂီၤခီအဝဲန့ၣ် လၢမုၢ်ကကစၢ်ယွၤတဲ ခဲဂီၤဆၢအလီၢ်အံၤဃၣ်ဃၣ်န့ၣ်န့ၣ် တုၤဃီၤတဘျီဃီန့ၣ်န့ၣ် တဲဝဲဒၣ်လၢမုၢ်ကတၢ်အပှ့ၤလၢအထီၣ်သ့ၣ်တဖၣ်န့ၣ် အဘျီန့ၣ်န့ၣ် လီၤလၢာ်လီၤ တဲဝဲဒၣ် ကိၣ်ကမူၣ် တစ့အါ, တစ့အါန့ၣ် အဝဲန့ၣ်မ့ၢ်ဝဲဒၣ်လွံၢ်တူာ်နီၤ, ကဲထီၣ်က့ၤလၢရှက့လး, တရှက့လးလီၤ, ပယီၤကျိာ်တဲဒၣ်တကး, ကဲထီၣ်က့ၤဒၣ်တရှက့လး, ဒီးဘုမုၢ်ယီၤ ခံစ့အါ, ခံစ့အါန့ၣ်န့ၣ်ဒီး အဝဲန့ၣ်န့ၣ် တစ့အါန့ၣ် လံာ်စီဆှံပာ်ဖျါလၢဆီဒံၣ် လီၤလၢာ်အီၤဒီးဆီဒံၣ်အဖျၢၣ် 30, ခံစ့အါအဃိသတးန့ၣ်ဒီးဆီဒံၣ်အဖျၢၣ် 60, အဃိသတးဒီးခံစ့အါန့ၣ် ဆီဒံၣ်အဖျၢၣ် 60 န့ၣ် ပှၤပှ့ၤဘၣ်က့ၤအီၤလၢ ရှက့လး, တရှက့လးစ့ၢ်ကီးန့ၣ်လီၤ. တၢ်အပှ့ၤလီၤတၢ်အါန့ၣ် တၢ်အါလီၤတၢ်အပှ့ၤလီၤ. မ့ၢ်ကလၢဝံတဲဝဲဒၣ်လၢ တၢ်ကမၤအသးဒ်အံၤဒ်အံၤ တၢ်လီၤလးကအိၣ်ထီၣ်ဒ်န့ၣ် ပှၤလၢအတနာ်န့ၣ်န့ၣ် အိၣ်ဝဲဒၣ်တဂၤ, ပှၤဝဲန့ၣ်န့ၣ် တမ့ၢ်ဝဲဒၣ်လၢပှၤလၢ ပတဲတ့ၢ်မး ထံဖိကီၢ်ဖိ ပှၤစီဆှံဖိဘၣ်. အဝဲမ့ၢ်ဝဲဒၣ်ပှၤသၢဖုအခိၣ် လံာ်စီဆှံတဲဒၣ်, စီၤပၤတန့ၤဘၣ်အသးလၢအီၤ, စီၤပၤအါကိးဘၣ်အီၤန့ၣ်နီၤ, ဒီး အဝဲန့ၣ်မ့ၢ်ဝဲဒၣ်အမတ်တဂၤ, အဝဲတနာ်ဝဲဒၣ်ဘၣ်. တနာ်ဝဲအဃိသတးန့ၣ်န့ၣ် ဝံတဲတဘျီဃီလီၤ, နကထံၣ်ဘၣ်လၢနမဲာ် နတအီၣ်ဘၣ်ဘၣ်, ဒီးလၢတၢ်ဆီတလဲမၤသးဒီးတၢ်အါတၢ်ဂီၢ်ဒ်အံၤအခါန့ၣ် စီၤပၤမၢအခီၣ်ဝဲဒၣ်ပဲတြီဒီး ပှၤယီၢ်သံအီၤန့ၣ်လီၤ. ပှၤယီၢ်သံအီၤန့ၣ်လီၤ. ဒီးတၢ်ကွၢ်ဆၢၣ်မဲာ် အဝဲန့ၣ်ကတၢၢ်ဝဲဒၣ်ဖဲလၢ ပတဲတ့ၢ်မး ကစၢ်ယွၤအတၢ်ကတိၤတုၤဃီၤလၢ တၢ်ဆၢကတီၢ်လၢလီၢ်ခံတနံၤအဝဲန့ၣ်န့ၣ် တၢ်ကွၢ်ဆၢၣ်မဲာ်အဝဲန့ၣ်ကတၢၢ်ဝဲဒၣ်န့ၣ်လီၤ. အဃိသတးဒီး ယတဲတဂီၤညါန့ၣ်မ့ၢ်ဒၣ်တၢ်ဂ့ၢ်ဖိလၢအံၣ်စရ့လးဖိသ့ၣ်တဖၣ်အတၢ်ကွၢ်ဆၢၣ်မဲာ်, ဒီးအတၢ်ကွၢ်ဆၢၣ်မဲာ်ကတၢၢ်အဂ့ၢ်အဘၢၣ်စၢၤဖိတၢ်ကတိၤ, ဒီးလၢအဝဲအံၤအပူၤန့ၣ် ပကဟံးန့ၢ်သကိးတၢ်မၤလိနီၤ, ဟံးန့ၢ်သကိးတၢ်မၤလိ, ပကတဲသကိးဒ်, ပကဟံးန့ၢ်သကိးဒ်န့ၣ်လီၤ. တၢ်လၢယွၤအပှၤဃုထၢန့ၣ် အိၣ်ဒီးတၢ်ကီတၢ်ခဲထီဘိလီၤ. ပှၤအံၣ်စရ့လးဖိန့ၣ် အဝဲအိၣ်ဒီးတၢ်ကီတၢ်ခဲထီဘိလီၤ. ပကွၢ်န့ၣ်န့ၣ် အကလုာ်ကလုာ်လီၤ. ပဖးကွၢ်လံာ်စီဆှံ ပမ့ၢ်တဲန့ၣ်န့ၣ် တဲတ့ၢ်မး ပတဲအီၤန့ၣ်န့ၣ် ဂၤလၢ ဂၤကတလၢာ်ဒၣ် အကလုာ်ကလုာ်လီၤ. အဝဲန့ၣ်န့ၣ် အဃိသတးဒီးပဝဲလၢအမ့ၢ်ဝဲဒၣ် ကစၢ်ယွၤအဖိလံၤသ့ၣ်တဖၣ်အံၤန့ၣ် စ့ၢ်ကီး ပမ့ၢ်မၤလိန့ၢ်က့ၤတၢ်န့ၣ်န့ၣ် ပဝဲသ့ၣ်တဖၣ်နာ်က့ဒီး အိၣ်ဒီးပတၢ်ကီတၢ်ခဲထီဘိဃီလီၤ. ဒီးအဂၤတမံၤန့ၣ်ဒီး အံၣ်စရ့လးအစီၤပၤ စီၤယဟိရၣ် အဝဲန့ၣ်န့ၣ်ထံၣ်ဝဲဒၣ် စီၤအ့လံၤၡါအတၢ်မၤလီၤလးသ့ၣ်တဖၣ်ဘၣ်ဆၣ်ဒီး သးပ့ၤနီၣ်ဝဲဒၣ်စီၤအ့လံၤၡါန့ၣ်လီၤ. တမ့ၢ်လၢအတထံၣ်ဝဲဘၣ်, တမ့ၢ်လၢအတသ့ၣ်ညါဝဲဘၣ်, သ့ၣ်ညါဝဲ, သ့ၣ်ညါဝဲလီၤတံၢ်လီၤဆဲး, ပှၤလဲၤကိး ပှၤလဲၤပျးအီၤ, ဖဲမၤစၢၤအဝဲသ့ၣ်တဖၣ်လၢ လဲၤဒုးတၢ်ဒီးမိၢ်အါ ထံၣ်ဘၣ်မုၢ်နီၢ်နီၢ်လၢအမဲာ်, ဘၣ်ဆၣ်နာ်က့န့ၣ် သးပ့ၤနီၣ်ကွံာ်ဝဲဒၣ် တဲတ့ၢ်မးယွၤအဝံန့ၣ်လီၤ. အဝဲန့ၣ် ဘၣ်ပာ်သူၣ်ပာ်သး လၢပသုတမ့ၢ်ပှၤသ့ၣ်တဖၣ်လၢ အသးပ့ၤနီၣ်ကစၢ်ယွၤတဂ့ၤ. ဒီးအဂၤတမံၤန့ၣ် စီၤယဟိရၣ်သ့ၣ်နီၣ်က့ၤယွၤဒီး ပာ်ဂံၢ်ပာ်ဘါစီၤအ့လံၤၡါလၢ ကကိးထီၣ်ယွၤအခါန့ၣ် တၢ်ဘၣ်လီၤဘၣ်စးဝဲလီၤ. အဝဲသ့ၣ်နီၣ်ကစၢ်ယွၤ သ့ၣ်နီၣ်ဝဲဒၣ် ယွၤအဝံတဘျီဃီန့ၣ်န့ၣ် တယံာ်ဘၣ်. ကစၢ်ယွၤအတၢ်ကတိၤ လၢပတဲတ့ၢ်မး အမၤကတၢၢ်ကွံာ်တၢ်ကီတၢ်ခဲန့ၣ် ပနၢ်ဟူဘၣ်တဘျီဃီန့ၣ်လီၤ. အဃိသတးဒီးပဝဲသ့ၣ်တဖၣ်အံၤ ပကမ့ၢ်ပှၤသ့ၣ်တဖၣ်လၢပတၢ်ကွၢ်ဆၢၣ်မဲာ်အပူၤ ပကသ့ၣ်နီၣ်သကိးကစၢ်ယွၤ တဘျီဃီမးဒီး ပတဲတ့ၢ်မး ပကနၢ်ဟူဘၣ်က့ၤ တၢ်ကတိၤလၢ အမၤကတၢၢ်ကွံာ်တၢ်ကီတၢ်ခဲသ့ၣ်တဖၣ်န့ၣ်လီၤ. ဒီးအဂၤတမံၤန့ၣ်ဒီး ပှၤလၢစီၤပၤတန့ၤအသးလၢအီၤ ပှၤသၢဖုအခိၣ်တဂၤန့ၣ် တၢ်နာ်တအိၣ်ဒီးအီၤအဃိ ထံၣ်ဝဲလၢအမဲာ်ဘၣ်ဆၣ်ဒီး တအီၣ်ဘၣ်ဝဲဒၣ်ဘၣ်, သံဝဲဒၣ်န့ၣ်လီၤ. တၢ်စူၢ်တၢ်နာ်ကစၢ်ယွၤ, တၢ်နာ်ဘၣ်ကစၢ်ယွၤန့ၣ်မ့ၢ်တၢ်လၢအရ့ဒိၣ်ဒိၣ်မးန့ၣ်လီၤ. တၢ်ကွၢ်ဆၢၣ်မဲာ်အဃိသတးဒီးပတၢ်နာ်သ့ၣ်တဖၣ်န့ၣ်န့ၣ် ပတဲတ့ၢ်မး ကဒံကဒါဝဲဒၣ် မ့ၢ်ကပသးဝံၣ်ထါသးဝံၣ်တယုၢ်န့ၣ်န့ၣ် ပှၤတဂၤန့ၣ် အတၢ်ကွၢ်ဆၢၣ်မဲာ် မ့ၢ်တၢ်လၢအဒိၣ်ဘၣ်ဆၣ်ဒီး အဝဲတကဒံကဒါဝဲဒၣ်လၢ အတၢ်ကွၢ်ဆၢၣ်မဲာ်ဘၣ်. အဝဲတဲဝဲဒၣ်လၢခံကတၢၢ် သ သးမ့ၢ်သံကန့ၣ် ပှၤမူခိၣ်ဖိသ့ၣ်တဖၣ်ကဟဲကွၢ်သး ကဟဲခိးသးခိၣ်လၢအကျါန့ၣ်ဒၣ် ကစၢ်ယ့ၣ်ၡူးခရံာ်အိၣ်ဖဲန့ၣ်. အဝဲန့ၣ်လၢတၢ်ကွၢ်ဆၢၣ်မဲာ်အပူၤန့ၣ် တၢ်နာ်ဝဲဒၣ်ဒီးတကဒံတကဒါဘၣ်ဝဲဒၣ်န့ၣ်လီၤ. ဒီးပအဲၣ်ဒိးတဲက့ၤဖဲတစဲး အံၣ်စရ့လးမုၣ်ဖိ ဖဲန့ၣ်လၢခံစီၤပၤ 5 န့ၣ် အဝဲတမ့ၢ်ပှၤလၢအအိၣ်လၢ လၢၡံးန့ၣ် အိၣ်လၢၡၤမရံဘၣ်, လၢအိၣ်လၢစူၤရံ, ဘၣ်ဆၣ်ဒီး အဝဲအိၣ်စီဆှံ ဒီးၡၤမရံဖးယံာ်သနာ်က့န့ၣ် သးလၢအနာ်ကစၢ်ယွၤန့ၣ် အိၣ်ဒီးအီၤန့ၣ်လီၤ. ပှၤလၢအအိၣ်ဘူးဒီး ၡၤမရံ, ပှၤလၢအအိၣ်လၢၡၤမရံအပူၤသ့ၣ်တဖၣ်န့ၣ်န့ၣ် ပတဲတ့ၢ်မး တၢ်နာ်ကစၢ်ယွၤ, တၢ်သ့ၣ်နီၣ်ကစၢ်ယွၤ မ့ၢ်တၢ်လၢအစှၤလီၤ. မ့မ့ၢ်အဝဲန့ၣ် လဲၤအိၣ်လၢတခီထံတခီကီၢ် ဖးယံာ်ကီၢ်ကံ, အိၣ်ယံာ်ဒီးဝံဖးယံာ်သနာ်က့န့ၣ် အတၢ်နာ်ဝံ အတၢ်နာ်ကစၢ်ယွၤအိၣ်ဝဲဒၣ်န့ၣ်လီၤ. အဃိသတးဒီးပဝဲသ့ၣ်တဖၣ်န့ၣ် ဒ်ပနီၢ်ခိအိၣ်ဘူးဒီးကစၢ်ယွၤအသိးန့ၣ် ပသးအတၢ်နာ်ကဘၣ်အိၣ်ဘူးဒီးကစၢ်ယွၤ ဘူးဘူးတံၢ်တံၢ်န့ၣ်လီၤ. အဃိသတးဒီး တနံၤညါအံၤန့ၣ် တၢ်လၢပအဲၣ်ဒိးတဲန့ၣ်မ့ၢ်ဒၣ်တၢ်ဝဲန့ၣ်လီၤ. အံၣ်စရ့လးဖိ အတၢ်ကွၢ်ဆၢၣ်မဲာ်မ့ၢ်တၢ်လၢအဒိၣ် ဘၣ်ဆၣ်ဒီးကတၢၢ်ကွံာ်ဝဲဒၣ်, ကတၢၢ်ကွံာ်ဝဲဒၣ် ခီဖျိလၢ စီၤပၤအဝဲသ့ၣ်နီၣ်က့ၤ ကစၢ်ယွၤ ဒီးကစၢ်ယွၤမၤကတၢၢ်က့ၤန့ၢ်အီၤလၢ ကစၢ်ယွၤအတၢ်ကတိၤလၢအမ့ၢ်ဝဲဒၣ် ခဲဂီၤဆၢအလီၢ်အံၤဃၣ်ဃၣ်န့ၣ်လီၤ. အဃိသတးဒီး တၢ်ကတိၤအဝဲအံၤ ပဆၢလၢတဂီၤညါအံၤ ကမ့ၢ်ဝဲဒၣ်လၢပဝဲအဂီၢ်ကိးဒံကိးနီၢ်ဒဲးန့ၣ် မ့ၢ်ဝဲဒၣ်ပတၢ်ဆၢဂ့ၤဆၢဝါန့ၣ်လီၤ. တၢ်ဘျုး.